နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဝဲၢ်သ့ၣ်တနၤညါအံၤ ယဟံးန့ၢ်တၢ်ကစီၣ်လၢ ข่าวสดออนไลน์ အတၢ်ကစီၣ်တခါ ကဲဝဲဒၣ်ပှၤဖုပှၢ်တဂၤ အဝဲဒၣ်အမါတၢၤကွံာ်အီၤ အဝဲဘၣ်ကွၢ်ဝဲဒၣ်အဖိ 27 သီတဂၤ လဲၤအိၣ်ဝဲဒၣ်လၢသီခါဖၠၣ်န့ၣ်လီၤ. တၢ်ကစီၣ်တခါအံၤန့ၣ် ข่าวสดออนไลน์ ကွဲးလီၤဝဲဒၣ်အခိၣ်တီ တဲဝဲဒၣ်လၢ เจ้าอาวาสเมตตา หนุ่มพ่อเลี้ยงเดี่ยวตกงาน หอบลูกทารก 27 วัน มาขออาศัยล้างชาม กวาดวัด แลกนมข้าว အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢသီခါဖးဒိၣ်သးကညီၤဘၣ်ဝဲဒၣ် ပၢ်သး ပၢ်လၢအဖိနီၢ်ဆံးတဂၤ တဲဝဲဒၣ်အတၢ်မၤဒီးတအိၣ်က့ဘၣ် ဝံၤဘျီန့ၣ်ဒီးအဖိန့ၣ်အိၣ်ထဲ 27 သီဒံးလီၤ မၤတတုၤတလါတဝါဒံးဘၣ် ဟဲဃ့အိၣ်ဝဲဒၣ်လၢဖၠၣ်ပူၤ ဒီးသီခါဒီးမၤတဘၣ်ဘၣ် သီခါမၢမၤစၢၤတၢ်လၢဖၠၣ်ပူၤ လၢမၤကဆှဲကဆှီတၢ်ခွဲသ့ၣ်ဘုၣ်သ့ၣ်လၣ်လၢဖၠၣ်ပူၤ ဝံၤဘျီန့ၣ်ဒီးသီခါဖးဒိၣ်ဃီန့ၣ်ဒီး တၢ်ဟ့ၣ်လီၤအီၤ အဖိတၢ်နုၢ်ထံပှ့ၤ ဒီးဒုးအီၣ်အီၤမ့ၤလၢတနံၤဂီၢ်တနံၤဂီၢ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 12 11 2025 ဖဲမုၢ်နၤခီ 8 နၣ်ရံၣ် 5 ပနံးဖဲအပူၤကွံာ်အံၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢပၢ်တဂၤအံၤန့ၣ် လီၤကွၢ်အဖိထဲတဂၤလီၤ เลี้ยงเดี่ยว အခီပညီမၤတအိၣ်ဘၣ် အဝဲကၠီၤထီၣ်ဝဲဒၣ် အဖိခွါဖိ 27 သီတဂၤ လဲၤဃ့အိၣ်ဝဲဒၣ်လၢသီခါဖၠၣ်ပူၤ တဲဝဲဒၣ်ခါခါအံၤန့ၣ်ဒုး ဖုသီခါဧၢ သးတၢ်မၤတအိၣ်ဘၣ် ဒီးတဲဝဲဒၣ်သးကမၤန့ၢ်တၢ်လၢဖၠၣ်ပူၤ ဖဲနကမၢသးန့ၣ် သးကမၤတၢ်လၢဖၠၣ်ပူၤ ဒီးတၢ်လၢသးလိၣ်ဘၣ်ဃီန့ၣ်ဒီး အခီပညီသးဖိတၢ်နုၢ်ထံ ဝံၤဘျီန့ၣ်ဒီး သးမ့ၢ်အီၣ်ဘၣ်မ့ၤ လၢအဝဲဒၣ်သီခါအဆိပူၤန့ၣ်ဘၣ်လီၤ တဲဝဲဒၣ်ကန့ၣ်န့ၣ် အဃိသတးဒီးတၢ်ဂ့ၢ်တၢ်ကျိၤန့ၣ်ဒီး တဲဝဲဒၣ်သီခါသနာ်က့ဒီးတၢ်သးကညီၤဘၣ်အီၤက့ ဝံၤဘျီန့ၣ်ဒီး တၢ်ဂ့ၢ်န့ၣ်အမၤသးတဲဝဲအမါန့ၣ် အိၣ်ဖျဲၣ်လီၤအဖိဝံၤဘျီဒီး ပပဲာ်တ့ၢ်ဝဲဒၣ်ဒီးအဖိတၢ်ဝၤခဲလၢာ်န့ၣ် အဝဲန့ၣ်တၢ်ကစီၣ်ခိၣ်တီဖီလာ် တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲ 12 11 2025 ပှၤမၤတၢ်ကစီၣ်ပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်ပၢ်တဂၤ ကၠီၤဝဲဒၣ်အဖိနီၢ်ဆံး ကိာ်ဖိ 27 သီတဂၤ တၢ်လီၢ်တၢ်ကျဲန့ၣ် ကဲထီၣ်ဝဲဒၣ်သးဖဲ กำแพงเพชร ဒ်လီၤ တဘူးတယံာ်လိာ်သးဒီးယအိၣ်တၢ်လီၢ်ဘၣ် သီခါဖၠၣ်တဖျၢၣ်ကိးဝဲဒၣ်မံၤလၢ วัดท่าตะเคราะห์เขาทอง หมู่ที่ 5 ตำบลเทพนคร อำเภอเมือง จังหวัดกำแพงเพชร တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်အသးကကန့ၣ် တုၤမ့ၢ်လၢပှၤမၤတၢ်ကစီၣ်သ့ၣ်ညါဘျီဒီး အဝဲ လဲၤဝဲဒၣ်လၢဖၠၣ်တဖျၢၣ်အံၤအပူၤန့ၣ်လီၤ. လဲၤထံၣ်ဘၣ်ဝဲဒၣ်ပၢ်တဂၤအံၤန့ၣ် အမံၤဝဲဒၣ်လၢ ทศพร အသးအိၣ်ဝဲအနံၣ် 30 မ့ၢ်ပှၤလၢအအိၣ်ဖဲ กำแพงเพชร ပူၤလီၤ တဲဝဲဒၣ် ဖဲပှၤမၤတၢ်ကစီၣ်လဲၤခါန့ၣ်ဒီး ထံၣ်ဘၣ်ဝဲဒၣ်လၢပၢ်တဂၤအံၤန့ၣ် ဒုးအီၣ်ဝဲဒၣ်အဖိနုၢ် အဖိတဂၤအံၤန့ၣ်ဒီး ဖုသီခါယုၢ်န့ၢ်ဝဲဒၣ်အမံၤလၢ ใบบุญ น้องใบบุญ အသးအိၣ်ဒၣ်ထဲ 27 သီလီၤ တဲဝဲဒၣ်. ဝံၤဘျီန့ၣ်ဒီး အဝဲတဲပၠးဝဲဒၣ်ပှၤမၤတၢ်ကစီၣ်န့ၣ် တဲဝဲ သးမါလဲၤအိၣ်ဖျဲၣ်ထီၣ်အဖိလၢ คลองขลุง အတၢ်ဆါဟံၣ် ဖဲလါအီးကထိဘၢၣ် 16 သီဖဲအပူၤကွံာ်အံၤန့ၣ် ဝံၤဘျီန့ၣ်ဒီး ဖိအိၣ်ဖျဲၣ်လီၤဒီး ဖိတဂၤမၤသးအဝဲ အဂံၢ်ဘါတလၢပှဲၤဘၣ် အဃိန့ၣ်ဒီးဘၣ် လဲၤဆှၢဝဲဒၣ်တၢ်ဆါဟံၣ်လၢကိးဝဲဒၣ် โรงพยาบาลกำแพงเพชร လၢဝ့ၢ်ပူၤ တဆီကဒီး ဒီးအဖိန့ၣ်ဒီး တဲဝဲဒၣ်အခီၣ်လၢအဆွဲတကပၤန့ၣ် အတၢ်က့ၣ်အဃိသတးဒီးန့ၣ်ဒီး ကသံၣ်သရၣ်ဘၣ်ဆွံလိာ်ထီၣ်န့ၣ် အဖိခီၣ်မး ဒ်သိးဒီး ပကတဲတ့ၢ်မးလၢအတခီၣ်န့ၣ် ကဘျၢထီၣ်က့ၤဝဲဒၣ်ကကန့ၣ်န့ၣ် တုၤမ့ၢ်လၢအဖိအတၢ်အိၣ်သးဂ့ၤထီၣ်ဘျီန့ၣ်ဒီး အဝဲကသံၣ်သရၣ်မၢဟးထီၣ်လီၤ. ဒီးတဲဝဲဒၣ်ဖဲအဝဲအိၣ်လၢတၢ်ဆါဟံၣ်အဆၢကတီၢ်ခါန့ၣ်ဒီး အမါဒီးပတၢ်ကွံာ်အီၤသုဘၣ်မ့ၢ်လဲၤက့ၤဖဲလဲၣ် လဲၤက့ၤဖဲလဲၣ်ဒီးဃုက့ၤတဘၣ်လၢၤဘၣ်. အဃိသတးဒီးန့ၣ်ဒီး တဲဝဲဒၣ်အဝဲဘၣ်ကွၢ်ဖၢပံာ်ဝဲဒၣ်အဖိဂီၤဘံလ့တဂၤအံၤ ကဲထီၣ်က့ၤဝဲဒၣ်ပၢ်လၢဘၣ်ကွၢ်ဖိထဲတဂၤန့ၣ်လီၤ. ကဲ ဝံၤဘျီန့ၣ်ဒီး အဝဲတဲပၠးကဒီးဝဲဒၣ်ကကအံၤ တဲဝဲ ตอนนี้ผมตกงาน ทำให้ผมลำบากและไม่มีเงิน တဲဝဲဒၣ်ခါခါအံၤန့ၣ် သးတၢ်မၤတအိၣ်ဘၣ် တၢ်ကီတၢ်ခဲလၢသးဂီၢ်ဒိၣ်မး သးစ့တအိၣ်ယံၤဘၣ် လၢသးကပှ့ၤန့ၢ်သးဖိတၢ်နုၢ်ထံဒီးတၢ်နုၢ်တအိၣ်ဝဲနီၤ ကဲပိာ်ခွါဒီးနုၢ်တအိၣ်ဘၣ်စ့ၢ်ကီး အဃိသတးဒီးဖိအ Pampers ဖိအတၢ်နုၢ်ထံ သနာ်က့ဒီးတအိၣ်က့ဘၣ် ဘၣ်ဆၣ်နာ်က့ဒီးလၢဂ့ၤတမံၤ တဲဝဲဒၣ်လၢဖုသီခါ အတၢ်သးကညီၤသး တၢ်ဒုးအီၣ်သးမ့ၤလၢဆိပူၤ လၢပှၤဟးဒိးဆိသ့ၣ်တဖၣ်တၢ်အီၣ်န့ၣ် ဝံၤဘျီန့ၣ်ဒီး မၢသးဟဲအိၣ်ဝဲဒၣ်လၢဖၠါအကရၢပူၤ တၢ်လၢဖၠါအကရၢပူၤန့ၣ် ဒုးတၢ်သူၣ်ထီၣ်အိၣ်တဘျုးဖျၢၣ်တၢ်ခီ ယဆိကမိၣ်မ့ၢ်အိၣ်ဝဲဒၣ်ဒီးဖိပၢ်ခံဂၤန့ၣ်ဒီး လၢတၢ်လီၢ်အဝဲတစဲးဖိန့ၣ် ဒုးသီခါဒုးအိၣ်သ့ အဃိသတးဒီးသီခါတၢ်ဒုးအိၣ်ကစီဒီမး အဃိသတးဒီးန့ၣ်ဒီး သီခါတၢ်ဟ့ၣ်လီၤသး တဲဝဲလၢ ให้ปัจจัยไปซื้อนมผงมาชงให้ลูกกิน ခီပညီသီခါဖးဒိၣ်တၢ်ဟ့ၣ်လီၤသးက့ ဒ်သိးဒီးသးကလဲၤပှ့ၤန့ၢ်သးဖိတၢ်နုၢ်ထံအဂီၢ်န့ၣ်လီၤ. တဲဝဲဖဲသးဖိမံအခါန့ၣ်ဒီး သးမၤစၢၤတၢ်လၢဖၠၣ်ပူၤဒံး အမ့ၢ်သးသဲး သးလဲၤသ့ဃၢၤလီခီ သးခွဲဝဲဒၣ် ဖၠၣ်အကရၢၢ်ပူၤ အဝဲန့ၣ်ဒီးမ့ၢ်ဝဲဒၣ်တၢ်လၢသးမၤဘျုးကဒါက့ၤ ဖုသီခါ လၢအတၢ်သူၣ်ဂ့ၤသးဝါ အတၢ်သးကညီၤသးန့ၣ်လီၤ. ဝံၤဘျီန့ၣ်ဒီးတဲဝဲဒၣ် စးထီၣ်မုၢ်နံၤဒီးဆူညါ သးကကွၢ်ထွဲသးဖိ တုၤမ့ၢ်လၢသးဖိ အဝဲဒၣ် အတၢ်အိၣ်ဆူၣ်အိၣ်ချ့ဂ့ၤထီၣ်ဘျီန့ၣ်ဒီး သးကဟးဃုတၢ်ဖံးတၢ်မၤ ဒီးသးကဟးဃုန့ၢ်သးဖိအတၢ်နုၢ်ထံပှ့ၤ ဒီးအ Pampers ပှ့ၤန့ၣ်လီၤ. တဲဝဲဒၣ်ကန့ၣ် ဒီးနကလဲၤမၤတၢ်ကလဲၣ် ဒ်အဝဲ ဒီး နဖိဒီးနီၢ်ဆံးတက့ၢ် မတၤတဂၤကကွၢ်န့ၢ်နၤလဲၣ် တၢ်တခါအံၤတၢ်ကွၢ်ကၢ်က့ၤနၤ. အဃိသတးဒီးန့ၣ်ဒီး ဘၣ်ဃးဒီးတၢ်ဂ့ၢ်တခါအံၤ ပှၤမၤတၢ်ကစီၣ်သနာ်က့ လဲၤသံကွၢ်ဝဲဒၣ်ဖုသီခါက့ၤ အမံၤဝဲဒၣ်လၢ พระอธิการปรัชญา จารุธรรมโม အဝဲကဲဝဲဒၣ်သီခါဖးဒိၣ်လၢဖၠၣ်တဖျၢၣ်န့ၣ်အပူၤလီၤ. အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ် တကးဖိလၢအဟဲဒီးအဖိဆံးတဂၤအံၤန့ၣ် သးသ့ၣ်ညါတၢ်ဂ့ၢ်တၢ်ကျိၤန့ၣ် လၢအဝဲကၠီတဂၤ တဲဝဲအဝဲကၠီန့ၣ်ဒီး အတၢ်တဲပၠးသး ဝံၤဘျီန့ၣ်ဒီး တဲဝဲဒၣ်လၢတၢ် အပုၢ်ပိာ်ခွါအံၤန့ၣ် အတၢ်မၤတအိၣ်ဘၣ် ဝံၤဘျီန့ၣ်ဒီး အမါတၢၤကွံာ် အိၣ်ပၠးလၢအဖိတဂၤဒီး အမါပာ်တ့ၢ်န့ၢ်အီၤ အဃိသတးဒီးန့ၣ်ဒီး သးကနၣ်ကနၣ်ဒီးအဝဲ ထိၣ်စဖီတဂၤအံၤ အကၠီအတၢ်တဲပၠးဂုာ်သးန့ၣ်ဒီး သးသးကညီၤဘၣ်ကးအီၤ တဲဝဲဒၣ်န့ၣ်ဘျီဒီး သးတဲအီၤဒီး အၢ ဟဲအိၣ်လၢဖၠၣ်ကရၢၢ်ပူၤအံၤန့ၣ် ဖဲပဟးဃု ပဟးဒိးဆိမး အဆၢကတီၢ်ခါန့ၣ်ဒီး အဝဲဖုသီခါတဲဝဲဒၣ်လၢဖဲအိၣ်ခါဒီး ပအီၤဒ်သိးသိးကကန့ၣ်မး ဝံၤဘျီန့ၣ်ဒီး ဖုသီခါတဲဝဲဒၣ်ဒီး ကျိၣ်စ့လၢ ပှၤမၤဘူၣ်မၤတီၢ်သး သးန့ၣ်တစဲးတမှဲၤလၢသးလဲၤဟီတရၣ် သးလဲၤထုကဖၣ်သးကမီၤန့ၢ်ပှၤတၢ်န့ၣ်ဒီး ပှၤဆွံလီၤန့ၢ်သးလံာ်ဒၢမဒုမတၤဒီး ကျိၣ်စ့လၢသးန့ၢ်သ့ၣ်တဖၣ်ဒီး သးဘၣ်ကွၢ်စၢၤဝဲဒၣ် အဝဲ ထိၣ်စဖီတဂၤအံၤအဖိန့ၣ် တဲဝဲ ဒီးတခါဒီးက့ၤ တၢ်ဟဲအိၣ်လၢဖၠၣ်ကရၢၢ်ပူၤန့ၣ်ဒီး ကဲထီၣ်ဝဲဒၣ်တၢ်ဆိၣ်ဂ့ၤဆိၣ်ဝါလၢအဖိသၣ်အဂီၢ်မး အဃိသတးဒီးသးယုၢ်န့ၢ်ဝဲဒၣ်တၢ်ဖိသၣ်တဂၤအံၤ အမံၤလၢ ဘဲဘုၣ် ဘဲဘုၣ် အဝဲန့ၣ် ဖုသီခါန့ၣ် ပာ်ဖျါထီၣ်ဝဲဒၣ်ကကန့ၣ် ဝံၤဘျီန့ၣ်ဒီး တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါတစဲး တဲဝဲဒၣ်လၢ တကးသ့ၣ်တဖၣ်လၢအဟဲမၤဘူၣ်တၢ်လၢဖၠၣ်ပူၤ ဒီးသ့ၣ်ညါဘၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤတနီၤန့ၣ်ဒီး တဲဝဲဒၣ် ဟဲကၠီၤစ့ၢ်ကီးဒီးတၢ်နုၢ်ထံအိၣ် ဟဲကၠီၤစ့ၢ်ကီးဒီး Pampers သ့ၣ်တဖၣ် အိၣ်စ့ၢ်ကီး အဃိသတးဒီးန့ၣ်ဒီး တဲဝဲဒၣ်သးဝဲလၢသးမ့ၢ်သီခါဖးဒိၣ်အဃိန့ၣ်ဒီး သးမၤစၢၤသ့ဖဲ တသ့ဖဲအသ့လီၤ တဲဝဲဒၣ်ကကန့ၣ် အဃိသတးဒီးန့ၣ်ဒီး အဝဲတဲဝဲဒၣ်ဒ်အံၤ ဖုသီခါတဲဝဲဒၣ်လၢ ပှၤတဂၤလၢ်လၢ်မ့ၢ်ဂ့ၤဒီး မ့ၢ်အဲၣ်ဒိးသူၣ်ကညီၤသးကညီၤဘၣ်ဖုး ပၢ်ဒီးဖိနီၢ်ဆံးတဂၤအံၤန့ၣ်ဒီး သးဝဲသနာ်က့ သးသးခုအိၣ်စၢၤအီၤက့ၤလီၤ. အခီပညီန့ၣ် ဖုသီခါအဲၣ်ဒိးစံးဝဲဒၣ်လၢ ပှၤမ့ၢ်မၤစၢၤအီၤမ့ၢ်အိၣ်မးနီၤ ဒီးကလီၤဖှံဝဲဒၣ်လၢသးဂီၢ်က့ၤ ကကန့ၣ်န့ၣ် အဃိသတးဒီးန့ၣ်ဒီး တဲဝဲဒၣ်ပှၤမ့ၢ်အဲၣ်ဒိးမၤစၢၤဘၣ်ဖုး တကးဒီးအဖိခံဂၤအံၤန့ၣ် နဟဲလၢသီခါဖၠၣ်သ့လီၤ တဲဝဲ ကိးဝဲဒၣ် วัดท่าตะเคราะห์เขาทอง หมู่ที่ 5 ตำบลเทพนคร อำเภอเมือง จังหวัดกำแพงเพชร ဒီးဟ့ၣ်လီၤဃာ်စ့ၢ်ကီးဝဲဒၣ်ဒီး phone number သ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးတၢ်အံၤမၤတဘၣ်ဘၣ် အဝဲ ပတၢ်အိၣ်မူန့ၣ်ဒုး ပတသ့ၣ်ညါဘၣ် ဒီးပှၤပိာ်မုၣ်နာ်က့ ဒီး ပတပာ်ဒ့ၣ်ပာ်ကမၣ်လိာ်သးဘၣ် ပှၤအါဒံအါဂၤဒီး ယဆိကမိၣ်သးအတၢ်ပာ်သးဒီးမၤသးအါမံၤအါမံၤလီၤ. ပထံၣ်ဘၣ်လၢမိၢ်တနီၤနီၤန့ၣ်ဒုး နၢ်ဂ့ၤဖှီၣ်ဂ့ၤဒီးအဖိန့ၣ်ဒုး ကွၢ်ဝဲဒၣ်တုၤလီၤတီၤလီၤလီၤ. အဃိသတးဒီးန့ၣ်ဒီး မိၢ်တနီၤနီၤဒီး အမၤသးကကအိၣ် ဒ်သိးလၢတၢ်ကစီၣ်ပူၤအံၤန့ၣ် အိၣ်ဖျဲၣ်လီၤဖိဒီး ပာ်တ့ၢ်ကွံာ်အဖိဒီးပာ်တ့ၢ်ဒီးအဝၤ လဲၤက့ၤဖဲလဲၣ်ဒီး ကကန့ၣ်ဒီး အိၣ်ဂၤတနီၤဒီးက့ၤ အဃိန့ၣ်ဒီးမၤတဘၣ်ဘၣ် ဒီးဂ့ၤတမျိုးက့လီၤ လၢဖုသီခါသးကညီၤဘၣ်အီၤ အံးထွဲကွၢ်ထွဲက့ၤအီၤ ဟ့ၣ်အီၤတၢ်ကဟုကယာ်ဖဲလၢ အဝဲဘၣ်သဂၢၢ်ဒီးတၢ်ကီတၢ်ခဲအဆၢကတီၢ်ခါကကအံၤန့ၣ် ဒီးကဲထီၣ်က့ၤဝဲတၢ်ဆိၣ်ဂ့ၤဆိၣ်ဝါ လၢထိၣ်စဖီတဂၤအံၤ အဂီၢ်ဖးဒိၣ်ညါန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် ပှၤဖိ ဖုပှၢ်တဂၤ လၢအဖိနီၢ်ဆံးတဂၤအကစီၣ် လၢဘၣ်တၢ်ကွဲးဒီးပာ်ဖျါထီၣ်ဝဲဒၣ်န့ၣ်လီၤ. တဲဂုာ်တမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.